ဘၣ်တၢ်ဝံၤလီၤဒီး ဟဲက့ၤအီၣ်တကိးတၢ်လၢဖးပူၤ, ဆူၣ်ဆူၣ်ဒိၣ်ဘၣ်. တၢ်အီၣ်ဝံၤလဲၤလံန့ၣ် နကွၢ်ဖိသၣ်ဒိၣ်အီၣ်ဒၣ်, အီၣ်ဘၣ်, နဖိသၣ်မၤထံထံဒိၣ်ဒၣ်, Sophie ဝဲ Sophie လဲၣ်ယၤ, Sophie မၤလီၢ်ခီခံဘ့ၣ်ယၤန့ၣ်. You like it? ဘဲ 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 အီၣ်ဘဲဧါ, ဘဲ အီၣ်ဘဲဧါ, ဖုဒ့ ဘဲ တၢ်ဘါဖျါထီၣ်လၢအံၤ, သုးက့ခံ, သုးက့ခံအီၣ်ဘဲရၣ်, အီၣ်ဘဲဧါ, အီၣ်ဘဲဧါ, သုးက့ခံအီၣ်မ့ၢ်ဧါ. တၢ်ဒိးတၢ်လၢ်ဒုး, အိၣ်ဟီၣ်ကဝီၤဖိဒီး မ့ၢ်အံၤဟီၣ်ကဝီၤဖိ, ဟီၣ်ကဝီၤဖိဒီး ပှၤတၢ်လီၢ်နီတဂၤ. ဆ့ၣ်နီၤအီၣ်လၢန့ၣ်တဒူၣ်က့, ဆ့ၣ်နီၤအီၣ်တကိးတၢ်လၢဖးပူၤ, အီ တၢ်ခုၣ်ထံအိၣ်လၢယဲ, ထံချ့အိၣ်လၢဒီး, မၤန့ၢ် crush ခါန့ၣ်တဘူ, တၢ်ဘိဘိဟါန့ၣ်, အိၣ်လၢဆံးခါဒိၣ်တဘျီန့ၣ် အီၣ်တဖျၢၣ်, န့ၣ်သရၣ်ဘျဲး, သရၣ်ဘျဲးဆါ အီၣ်ဘဲဧါ, ဘၣ်ထိလၢ, လၢယၤ ပဖိဒိၣ်ဘၣ်ထိ, မၤကန့ၣ်ယဲ, ဒိးနီၣ်တၢ်လၢ် တဲအီၣ်တၢ်လၢ်, တၢ်ယဲၢ် တၢ်ယဲၢ်, တၢ်ယဲၢ်, ဆီညါဖိ အဲၣ်ကသူလဲၤလဲၤအီၣ်ဘဲညါ, video လဲၣ်, video လဲၣ်, က့ၤက့ၤဖုန့ၣ်လီၤ, အဲၣ်လၢန့ၣ်တပှဲၤ အဲၣ် ကလီၤအဲၣ်မ့ၢ်ပာ်လၢကၤ, အဲၣ် ပှၤဟဲဝဲတၢ်ဆံၣ်တဂၤမ့ၢ်အိၣ်, တၢ်ဆိကမိၣ်, အီၣ်ဘဲ, အသီတနံၤဝံၤကဒီးလံ, အီၣ်တကိးဒၣ်, မုၢ်, congratulations နီၤ, အီၣ်ဘဲဧါ, ဟဲနအီၣ်တစဲးဒီးနၤန့ၣ်, နခွါဆံးရၣ်ဒီး, အံၤ, တဖှဲ, အီၣ်ဘဲဧါ, အီၣ်ဘဲမၤလိနၤ, ညါနီၣ်ဘဲဧါ, ဘဲတနၤ ဘဲနီၤ, လၢန့ၣ်ဖိသၣ်တဖှဲ, အီၣ်လံ ယအီၣ်ဘၣ်ဖဲလီၤ, ပှၤမၢဂၤဒိတၢ်ဂီၤမူလီၤ ဘၣ်ဒိတၢ်ဂီၤမူ, လၢန့ၣ်, baby တဖှဲ, ညါဒီးနအီၣ်မ့ၤတစဲး, အီၣ်ဘဲအသရၣ်မုၣ်, သရၣ်မုၣ်ဒီးအဖိလံၤလီၤ အဲၣ်မးနကွၢ်အံၤ, ဖိအဲၣ် baby ဂၤန့ၣ် အ့ၣ်အီၤလၢထံတကိးဟီဒီး ပှၤတဒိအီၣ်နၤတၢ် ယအီၣ်, ယအီၣ်လီၤ ပှၤတဲယဒိတၢ်ဂီၤမူလီၤ ယဘၣ်ဒိတၢ်ဂီၤမူ, သရၣ်ဘဲဧါ, အီၣ်ဘှဲဘှဲအီၣ်ကယီကယီ မုၢ်ဖးထီ, စံးဘျုးကစၢ်ယွၤလီၤ, သုးက့ခံအ့ၣ်ထုးအီၣ်မနုၤလဲၣ်, ဝ့ၢ်, ဒီးညၣ်အိၣ်အိၣ်လၢညၣ်သ့ၣ်နီၤ အိၣ်တၢ်ဃံယန့ၣ်, လၢနတပှ့ၤ ပအံၤ ပအံၤ, နနံၣ်သိသူတၢ်အံၤ နံၣ်သိသူအသုဆိကမိၣ်လၢအူအီၣ်တမ့ၢ်ဘၣ်, ကဲနံၣ်သိသူ, သူဒီးဝါ, နဘဲတဲနၤ, သူဒီးဝါနဘဲဘၣ်. ဒီးနအီၣ်တၢ်လၢဆံးဆံးဖိဒီး, ဖံဒီးရံအီၣ်ဘဲ, အီၣ်ကယီကယီ, Romantic ဒၣ်တၢ်ခံဂၤအံၤ, တၢ်ခံဂၤဆ့ၣ်နီၤအီၣ်ဒၣ် romantic ဒၣ်, တဲကသုဒၣ်, ယမ့ၢ်လၢအဝဲ ဆၣ်တခ့, ဆၣ်တခ့, တၢ်တဂၤအံၤ နဒ့မုၣ်ဂၤ နဖိမုၣ်ဂၤ, တၢ်န့ၣ်, တၢ်န့ၣ် ယတဲတီ, တဲတီ, romantic ဒၣ်ဒီး တၢ်အိၣ်ဖှိၣ်သရၣ်ဘျီၣ်သူထံ, ထံၣ်တၢ်အါဘၣ် ဆဲမ့ၤ, ဆဲမ့ၤ, ဆဲမ့ၤကၢ်ရၣ်, rice န့ၣ် နကွၢ်လၢန့ၣ်အိၣ်လၢ, ဝဲသးပှၢ်, သးပှၢ်ခံလၢာ်, သးပှၢ်ခံလၢာ်အီၣ်မ့ၤအ့ၣ်တသိ, အခါလၢာ်ဂ့ၤမး, ဘဲရၣ်, ဝံၤမး, ဝံၤဒီးအသီတနံၤ, လၢအံၤန့ၣ်, သရၣ်ဖိသီ, သရၣ်ဖိသီအဝဲဟဲတုၤ BC ဆိကတၢၢ်တဘျီလီၤ. ဘၣ်သကိးတၢ်ဒီးပှၤ, ဘျီဒုးတနံၤညါပအီၣ်တၢ်လၢဖးပူၤ, ကစၢ်ယွၤအဘျုးအဖှိၣ်လီၤထံၣ်လိာ်သး, လၢအံၤ, ဒ့ခွါအီၣ်, ဒ့ခွါကစၢ်ဆံးဆံးဒီး, အဖျိကၠိလံ, congratulation နီၤ, အလီၤမၤယလံၤ, မ့ၢ်ဖိသၣ်တဖု, စီၤဖရံဒုးတမီၢ်လံဘၣ်နီၤ အိၣ်ဒုးဖဲလီၤကီၢ်န့ၣ် အဆွံကီၢ်, စီၤဖရံန့ၣ်အီၣ်တၢ်ဒီးပှၤသးအီၣ်လၢနတၢ်ဟီဒီး, ဆွံသ့ၣ်တၢ်ဒီးဒ့လီၤမးကၠီဒီး, ကတၢၢ်တၢၢ် တပအီၣ်ဝဲ, တံၢ်အီၣ်ဘၣ်, အီၣ်ယီယီနီၤ, ကစၢ်ယွၤဘျုးဖှိၣ်လီၤ အီၣ်ဘၣ်ဒီးန့ၣ်, သ့ၣ်ညါဘၣ်, ပျၢ်ကၠိဒီးယုၢ်တမၤပ့ၢ်ဘၣ်လၢနၤဒ်, ခီနီၣ်ဘၣ်ခီ, ဘဲ, ဘဲ, အီၣ်မးနီၤ, ဝံစီၤဖရံဘီတချီသူထံကွၢ် အ့ၣ်ဒီး ယသူထံဖိကပျးဒီး တဝဲအီၣ်မး ယဖီဝဲလဲၣ်, ယဖီတၢ်တသ့ဘၣ်, လိၣ်ပၢတသ့အီၤ, နၤတဂၤန့ၣ်အီၣ်တၢ်သ့ မၤတၢ်တသ့ဘၣ်ကလဲၣ်, ယစုတချုးဘၣ်ယစု, မ့ၢ်တဖံမၤနၤန့ၣ်, မ့ၢ်မ့ၢ်တခ့မၤနၤန့ၣ် မ့ၢ်ခ့မၤနၤဒ်မနုၤလဲၣ်, ခ့မၤန့ၣ် ဘၣ်တဲယလဲၣ်, ဘၣ်တဲယလဲၣ်ခီခီ, thank you. လီၢ်ခီဘ့ၣ်ဆံးဒၣ်လီၤန့ၣ်, လီၢ်ခီဆံးလၢတၢ်ဒီးပူၤဘၣ်ယဲ အဒိတၢ်ဂီၤမူလီၤမၢ်လၢတဆဲးဂၤ, တဆဲး, ဒိတၢ်ဂီၤမူလီၤမၢ်လၢနၤတဂၤဒီး, လၢဘၣ် video လဲၣ်, တၢ်ဘျုးဒိၣ်မး ဟဲအီၣ်ဝဲတၢ်, အိၣ်လၢ England ဟဲအီၣ်တၢ်လၢ BC လၢ Canada လၢလဲၣ်န့ၣ်, တၢ်ဘျုးဒိၣ်မး, ကစၢ်ယွၤဆိၣ်ဂ့ၤကိးဂၤ, bye bye. ယလဲၤအိၣ်ဖီရၣ်ဂၤဒီး ဖီရၣ်လၢမလဲၣ်, အီၣ်ယီယီ, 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 အဘဲဝဲ, တၢ်အီၣ်မျိုးစိညၣ်ကိၣ်ဝဲ, ညၣ်ကိၣ်, ညၣ်ကိၣ် တၢ်ယဲၢ်ဆီညၣ်, တၢ်ယဲၢ်ဆီညၣ်, တၢ်ယဲၢ်ပှၤတအိၣ်နီၢ်ကလီၤတဲာ်မးတၢ်တခွါအံၤ ကွၢ်စီၤဖရံဂၤဘျၢအယါနၤ, မၤအီၣ်တၢ်ဒီးမ့ၢ်ဆူၣ်, မၤအီၣ် veggie မ့ၢ်ဆူၣ်, စီၤဖရံဆဲးမဲာ်လံလၢၤဘၣ်န့ၣ် အ့ဖြ့ၣ်, အ့ဖြ့ၣ်အီၣ်ဘီၣ်ထီၣ်နသးကဲ, အ့ဖြ့ၣ်အီၣ်ဘီၣ်ထီၣ်နသးကဲ. Hi, ဘဲ ဘဲ ဘဲ. တိၢ်လၢလၢ တဘၣ်အီၣ်ကလီၤ ပှ့ၤဒံးဘၣ်ကလီၤ.